ကဲ အဝဲအံၤ ပသရၣ်မုၣ် သရၣ်မုၣ်နီရံၤ အဝဲတ့ဒုးအီၣ်ပှၤ ငဘီထိး တဲဝဲဒၣ် ငဘီထိးခဲအံၤန့ၣ် မၤဝဲဒၣ်တဒီတဘ့ၣ် မၤလၢဘီၣ်လီၤနၤဧၢ ဖဲအံၤ ပဒိၣ်ခိၣ်သၣ်ဟီ ပတလဲၤဟံးအီၣ်ဘၣ် ပမၤလၢဘီၣ်တခါန့ၣ် ဘိၣ်ထီၣ်ဝဲလံ ချံးလီၤဝဲလံ တကွံလၢ်ပှ့ၤဒိၣ်မး အမဲရကၤဒီပုၢ်ဝဲၢ်သ့ၣ်ဧၢ သုဆိကမိၣ်ဆံးတန့ၢ်ဘၣ် အဒူၣ်အီၤအိၣ်ဒီးအပှ့ၤ, အသၣ်အီၤအိၣ်ဒီးအပှ့ၤ, အလၣ်အီၤအိၣ်ဒီးအပှ့ၤလီၤ. ပကအီၣ်ဝံၣ်ဝံၣ်ဘဲဘဲလီၤဝဲ, ဝဲပသရၣ်မုၣ်နီရံၤ, အကစၢ်တ့အီၣ်ဂ့ၤဟံၣ်ဖိဃီဖိမးနီၤ, ဝံၣ်မး, ငဘီထိး, ပယီၤကိးလီၤ, ငဘီထိးန့ၣ် ပယီၤအတၢ်ကိးလီၤ, အဝဲန့ၣ်ငဘီထိး, ထံဆါလီၤ, that's right. ကွၢ်လဲၣ်, ပှၤဒိသရၣ်မုၣ်မဲာ်အါတလၢကပိၢ်တဘၣ် တဒီတဘ့ၣ် တီၢ်ထီၣ်ဝဲ, တီၢ်ထီၣ်ပှဲၤခိၣ်ဒီးတဒီတဘ့ၣ်မး, တဒီတဘ့ၣ်လီၤ, ထံဆါမး ဝံၣ်မး ခဲကဝဲ, လၢယမိၢ်သးအီၣ်ထီၣ်မ့ၤလံ, နဖံမး နဖံ, အဝဲအံၤ, ပကဟၢထီၣ်လၢတပၢပူၤ, တပၢဟၢဖျၢၣ်ပှ့ၤတဒိၣ်ဘၣ်နီၤ, ဝဲဒၣ်ယမံၤပှၢ်လဲၤပှ့ၤဝဲဒၣ် 70 ဘျဲၣ်, 70 တစ့ဘျဲၣ်, ပှဲၤလီၤနီၤ, ပကွၢ်ဆူညါတပဲာ်လီၤ ပကထံၣ် လၢဝဲဒိထီၣ်ထံချီ, လၢဝဲဟၢဝဲဒၣ်, ဒိထီၣ်ထံချီလံနီၤ, တပၢဟၢ, အိၣ်လၢဝဲလံလီၤ ထံၣ်ညါ. ပ့ၤနီၣ်လံ, ဝဲပ့ၤန့ၢ်လီၤလံ, တဘျီ, တၢ်မုၢ်ပ့ၤန့ၢ်လီၤ ဆီလီၤဝဲလံ, ငဘီထိး ငဘီထိး ယံၤ, ကဒၣ်တြီ, အိၣ်တကထၢလီၤမ့ၢ်ဧါ, ဘီထိး ငဘီထိး ပ့ၤန့ၢ်လီၤလံ, ဝဲပခီလီၤလံ, အလၢမံၤဒီးပကအီၣ်လီၤ, မ့ၢ်မံၤဒီးပကအီၣ်, ဝံၣ်မး, သရၣ်မုၣ်ဆီလီၤလံ, အမဲရကၤ, ပှၤကညီဖိလၢအမဲရကၤ, ပှၤကညီဖိလၢအမဲရကၤ ဟီၣ်ခိၣ်န့ၣ်, That's great. This last one. လီၤကံတခါလီၤ, ပကးပ့ၤခိၣ်လီၤ. ဃုဝဲခိၣ်ပ့ၤတဘၣ်လၢၤဘၣ်, ကးပ့ၤခိၣ်လံ. မ့ၢ်မံမးအီၣ်သကိးလီၤ. ဝဲအံၤမုၢ်ဂၤမဲာ်ကး, မုၢ်ဂၤနိရံဖီမိၢ် အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့လီၤ. မၤန့ၢ်အီၣ်ကဲလီၤယၤ. တလါန့ၣ် နဆှၢလီၤစ့လၢယိၤကီၢ်ဆံးအါလဲၣ်. တလါန့ၣ် နဆှၢလီၤစ့လၢယိၤကီၢ်ဆံးအါလဲၣ်. တလါတကလးန့ၣ်လၢအမဲရကၤစ့မ့ၢ်လၢစ့ယိၤလဲၣ်. ဝံၤဒီးနၤတီၢ်တုၢ်မး တီၢ်တုၢ်မးနၤ, အ့ၣ်, ရၣ်ဒီး နဒၣ်ဒုး, မၤယါဒုး, ဘၣ်မ့ၢ်ဝဲကၢ်န့ၣ်နီၤ. ပှၤန့ၣ်နမၤနကိးလဲၣ်ကိးဆဲးခါ ယခိၣ်သၣ်ဃံမူၤရၤမးနီၤ. မံလံ, မံလံသ့ၣ်ညါဒုး, မံမး, ဝ့ၢ်မး ဝ့ၢ်မး, ငဘီထိး ငဘီထိး, ပသရၣ်မုၣ်တ့ဒီးပှၤ လၢ ส้มตำ ငဘီထိး, ဘဲမး ခုၣ်ဒီးဘျုးဘျုးဘျုးပှၤ, တၢ်ဝံၣ်တဘၢဘၢညါအံၤ, ပကအီၣ်လီၤ သ့ၣ်ညါ ကအီၣ်လီၤ, ကလီၤလံ ကလီၤလံ. ကနၣ်, ဝံၣ်မး ဝံၣ်မး, အဝဲဒၣ်ဝံၣ်မး, ကွံာ်ဒိၣ်မး ကွံာ်ဒိၣ်မး, ဝံၣ်မး ဘီထိး ဘီထိး, ပှၤတဒီး, Unlike Pfizer, which required special freezers. Very good. Done.